အဘျုးအဖှိၣ် လၢခရံာ်အိၣ်ဖျဲၣ်အလါ ပအဲၣ်ဒိးဟ့ၣ်လီၤမၤစၢၤဝဲဒၣ်ဖံဖံ, ဒီးမ့မ့ၢ်ယဲတဘ့ၣ်န့ၣ် ကကဲဝဲဒၣ်ခရံာ်အိၣ်ဖျဲၣ်တၢ်ဟ့ၣ်, အဃိန့ၣ်န့ၣ် စံးဘျုးကစၢ်ယွၤ, စံးဘျုးပှၤလၢမၤစၢၤတၢ်, ယွၤတၢ်ဆိၣ်ဂ့ၤဆိၣ်ဝါအါ, ကလီၤဘၣ်လၢအဝဲသ့ၣ်လၢကိးဂၤ, အဝဲအံၤမ့ၢ်ဝဲဒၣ် ယတၢ်ကတိၤစံးဘျုးဒီး ဆၢဂ့ၤဆၢဝါဘၣ်က့ၤ ပှၤလၢမၤစၢၤတၢ်, အဃိန့ၣ်ဖံဖံလၢ ကဲ ဖံဖံလၢဒိးန့ၢ်တၢ်မၤဘူၣ်မၤတီၢ်မး နအဲၣ်ဒိးကတိၤစံးဘျုးစံးဖှိၣ်အယၤ စံးဘျုးဝဲဒၣ်တံၤသကိး ဒီပုၢ်ဝဲၢ်သ့ၣ်တဖၣ် လၢအဝဲသ့ၣ်အိၣ်ဒီးတၢ်ဆီၣ်ထွဲမၤစၢၤ ဘၣ်ဃးဒီးပှၤမုၣ်ကမဲဖိဃဲ, အဃိန့ၣ်န့ၣ် ယတ့ထီၣ်ဝဲဒၣ်ဒီးယ YouTube ဖိတခီ, ဒ်သိးဒီး သုတလဲၤတလၢကွံာ်သုတဂ့ၤအဂီၢ်န့ၣ်န့ၣ် ယ YouTube ဖိလၢအမ့ၢ်ဝဲဒၣ် က့ၤသစ့မနၤ Youth, ယဃ့ဝံသးစူၤလၢသုက subscribe ဒီးသုက comment မ့ၢ်ဂ့ၤ like မ့ၢ်ဂ့ၤ, အခီပညီန့ၣ်န့ၣ် ဒ်သိးဒီးတၢ်ဂီၤသ့ၣ်တဖၣ်န့ၣ် သုတလဲၤတလၢကွံာ်သုအဂီၢ်တဂ့ၤမးနီၤ, ဒ်သိးဒီးယတီၣ်ထီၣ်တဘျီလၢ်လၢ် ဒ်သိးဒီးသုကထံၣ်ဘၣ်ဝဲဒၣ်အဃိန့ၣ်န့ၣ် အဝဲမ့ၢ်ဝဲဒၣ်ယတၢ်ဃ့ဝံသးစူၤသု ဒီးဒုးသ့ၣ်ညါဘၣ်သုန့ၣ်လီၤ. တၢ်ဘျုး, တၢ်ဘျုးမးလီၤ. ပစံးဘျုးကစၢ်ယွၤ, စံးဘျုးဒီပုၢ်ဝဲၢ်လၢသးအိၣ်မၤစၢၤတၢ်န့ၣ်လီၤ.